တၢ်ဘျုးဒိၣ်မးန့ၣ်လီၤ. ယစံးဘျုးဘၣ်ကစၢ်ယွၤအဘျုးအဖှိၣ်လၢမုၢ်ဂီၤနၣ်ရံၣ်အံၤ ဒုးဒိးန့ၢ်ဘၣ်ယဲတၢ်ခွဲးတၢ်ယာ်လၢ ပကမၤလိသကိးကစၢ်ယွၤအကလုၢ်ကထါန့ၣ်လီၤ. တနံၤညါအံၤန့ၣ်န့ၣ် တၢ်ဂ့ၢ်လၢပကမၤလိသကိး ဒီးလံာ်စီဆှံန့ၣ်န့ၣ် မ့ၢ်ဝဲဒၣ် ထါစံးထီၣ်ပတြၢၤ ယိၤ 51 အဆၢဖိ 1 တုၤလၢ 9 န့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်လၢစီၤဒၤဝံး အဝဲလဲၤနုာ်လၢနီၢ်ပၤသၡ့ဘါအအိၣ်အလီၢ်ခံန့ၣ်န့ၣ် ဝံနါသးဟဲဆူအအိၣ် ဒီးအဝဲကွဲးဝဲဒၣ်ထါလၢ ထါတၢ်ထုကဖၣ် လၢကစၢ်ယွၤကမၤကဆှီက့ၤအီၤအဂီၢ်န့ၣ်လီၤ. ပထံၣ်ဘၣ်ဝဲဒၣ်လၢလံာ်စီဆှံတဆၢအံၤန့ၣ်န့ၣ် အိၣ်ဝဲဒၣ် အခီၣ်တဃၣ်အိၣ်ဝဲဒၣ်ဖဲ ခံၡမူၤအ့လးအဆၢဒိၣ် 11 တုၤ 12 န့ၣ်လီၤ. ပမ့ၢ်ကွၢ်လၢပှၤကွဲးထါသ့ၣ်တဖၣ် အဝဲသ့ၣ်ဟံးန့ၢ်ဝဲဒၣ် တၢ်တမံၤမံၤ ဒီးအဝဲသ့ၣ်ကွဲးဝဲထါအသိးန့ၣ်န့ၣ် စီၤဒၤဝံးစ့ၢ်ကီးန့ၣ်န့ၣ် အဝဲအထါတယုၢ်ဝဲန့ၣ်န့ၣ် အိၣ်သူၣ်လီၤအသးလၢအဝဲအတၢ်မၤအသးသ့ၣ်တဖၣ်အဖီခိၣ် ဒီးအဝဲကွဲးဝဲဒၣ်န့ၣ်လီၤ. ပမ့ၢ်ကွၢ်လၢအဆၢဖိ 1 န့ၣ်န့ၣ် စီၤဒၤဝံး အဝဲဃ့ကညးဝဲဒၣ်ကစၢ်ယွၤလၢကသူၣ်ကညီၤကသးကညီၤအီၤအဂီၢ်န့ၣ်လီၤ. ကစၢ်ယွၤမ့ၢ်ကစၢ်ယွၤလၢအသူၣ်ကညီၤသးကညီၤပှၤန့ၣ်လီၤ. ဖဲအံၤန့ၣ်န့ၣ် ပကထံၣ်ဘၣ်လံာ်စီဆှံအဆၢသ့ၣ်တဖၣ် ယဟံးန့ၢ်ဃာ်ယဲတနီၤန့ၣ်လီၤ. 1 မိၤၡ့အဆၢဒိၣ် 43 အဆၢဖိ 14 န့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤမ့ၢ်ကစၢ်ယွၤလၢအသ့တၢ်လၢာ် ဒီးဟ့ၣ်ဝဲဒၣ်ပှၤလၢတၢ်သးကညီၤန့ၣ်လီၤ. ယၡါယၤအဆၢဒိၣ် 30 အဆၢဖိ 18 န့ၣ်န့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤအိၣ်ခိးဒ်သိးကသူၣ်ကညီၤသးကညီၤသုန့ၣ်လီၤ. ထါစံးထီၣ်ပတြၢၤ 103 အဆၢဖိ 8 န့ၣ်န့ၣ် ပာ်ဖျါထီၣ်ဝဲဒၣ်လၢ ယွၤသူၣ်အိၣ်သးအိၣ်တၢ် ဒီးသူၣ်ကညီၤသးကညီၤတၢ်လီၤ. ပမ့ၢ်ကွၢ်လၢလံာ်တံတူးအဆၢဒိၣ် 3 အဆၢဖိ 5 တခီန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ မ့ၢ်ဒ်အတၢ်သးကညီၤဒၣ်ဝဲအသိးန့ၣ်န့ၣ် အုၣ်က့ၤခီၣ်က့ၤပှၤလီၤ. အဃိသတးန့ၣ်န့ၣ် စီၤဒၤဝံး အဝဲသ့ၣ်ညါဝဲဒၣ်လၢကစၢ်ယွၤန့ၣ်န့ၣ် မ့ၢ်ယွၤတဂၤလၢသူၣ်ကညီၤသးကညီၤတၢ်လီၤ. ဒ်န့ၣ်အသိးန့ၣ်န့ၣ် ကစၢ်ယွၤန့ၣ်န့ၣ် ကသူၣ်ကညီၤသးကညီၤအီၤလီၤန့ၣ်န့ၣ် အဝဲသ့ၣ်ညါဝဲအဃိသတးန့ၣ်န့ၣ် စီၤဒၤဝံးအဝဲဃ့ဝဲဒၣ် တၢ်သးကညီၤလၢကစၢ်ယွၤအအိၣ်န့ၣ်လီၤ. ခံဆၢတဆၢန့ၣ်န့ၣ် စီၤဒၤဝံး ပကထံၣ်ဘၣ်လၢအဝဲတဲဝဲဒၣ်လၢ သ့စီယၤ မၤကဆှီယၤန့ၣ်လီၤ. ဘၣ်ဃးလၢတၢ်သ့စီဒီးတၢ်မၤကဆှီန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်တဘျုးဘီလီၤ. လၢအကျါန့ၣ်န့ၣ် ယသးအိၣ်ပာ်ဖျါထီၣ်ယဲဒၣ်တစဲးန့ၣ်လီၤ. ခံမိၤၡ့အဆၢဒိၣ် 30 အဆၢဖိ 19 တုၤလၢ 21 န့ၣ်န့ၣ် ပကထံၣ်ဘၣ်ဝဲဒၣ်လၢစီၤအၤဟရိၣ် ဒီးအဖိခွါသ့ၣ်တဖၣ် ဖဲလၢအဝဲသ့ၣ် မၤယွၤအခ့အပှၤတၢ်မၤတဘျီလၢ်လၢ်န့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် ဘၣ်သ့စီဝဲဒၣ်အစုအခီၣ်, ဘၣ်သ့စီအသးလၢထံ ဒ်သိးအသုတသံ ဖဲလၢအမၤယွၤအခ့အပှၤအတၢ်မၤတဘျီလၢ်လၢ်အဆၢကတီၢ်န့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် ဘၣ်မၤကဆှီဝဲဒၣ်အနီၢ်ခိ ဒ်န့ၣ်အသိးန့ၣ်န့ၣ် ဘၣ်မၤကဆှီဝဲဒၣ်အနီၢ်သး လၢတၢ်မၤကစၢ်ယွၤအတၢ်ဖံးတၢ်မၤတဘျီလၢ်လၢ်တဘျီလၢ်အဆၢကတီၢ်န့ၣ်လီၤ. ပမ့ၢ်ကွၢ်လၢ 3 မိၤၡ့အဆၢဒိၣ် 15 အဆၢဖိ 13 န့ၣ်န့ၣ် ပှၤလၢဘၣ်တၢ်ဆါအၢသ့ၣ်တဖၣ် ဒ်သိးကဆှီထီၣ်အဂီၢ်န့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် ဘၣ်စူၣ်အကူအသိး ဒီးဘၣ်သ့စီအညၣ်လၢထံမူ ဒ်သိးကကဆှီထီၣ်ဝဲအဂီၢ်န့ၣ်လီၤ. လံာ်မၢ်ကူးအဆၢဒိၣ် 7 အဆၢဖိ 1 တုၤလၢ 9 အဂီၢ်န့ၣ်န့ၣ် ပကထံၣ်ဘၣ်လၢ ပှၤယူဒၤဖိသ့ၣ်တဖၣ် အဝဲသ့ၣ်တဖၣ်တဘျီလၢ်လၢ်တဘျီလၢ်လၢ် ဖဲလၢအဝဲသ့ၣ်ကဟံးန့ၢ်တၢ်အီၣ်တၢ်အီန့ၣ်န့ၣ် အဝဲသ့ၣ်ဟံးန့ၢ်ဝဲလၢအစု အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် အစုန့ၣ်န့ၣ် အဝဲသ့ၣ်တဖၣ်သ့အစု ဒီးမၤကဆှီအသးန့ၣ်လီၤ. လံာ်မးသဲအဆၢဒိၣ် 27 အဆၢဖိ 24 အဂီၢ်န့ၣ်န့ၣ် ပာ်ဖျါထီၣ်ဝဲဒၣ်လၢစီၤပံလး အဝဲ သ့ဝဲဒၣ်အစုဖဲလၢ ကစၢ်ခရံာ်အတၢ်ဒဲးဘးအတၢ်ကမျၢၢ်တအိၣ်ဘၣ်, အဃိသတးဒီး အဝဲလီၣ်ဖျါထီၣ်ဝဲဒၣ်လၢ အဝဲသ့ဝဲဒၣ်အစုန့ၣ်လီၤ. လံာ်ယိၤဟၣ်အဆၢဒိၣ် 13 အဆၢဖိ 8 န့ၣ်န့ၣ် ကထံၣ်ဘၣ်လၢကစၢ်သးဘိယ့ၣ်ၡူးခရံာ် အဝဲသ့ဝဲဒၣ်အပျဲၢ်အဘီၣ်အခီၣ်လၢတၢ်ဆီၣ်လီၤသးအပူၤန့ၣ်လီၤ. ဖဲန့ၣ်န့ၣ် စီၤပ့းတရူးအီၤန့ၣ် တြီဝဲဒၣ်မ့ၢ်နီၤ ကစၢ်ခရံာ်, ဘၣ်ဆၣ်သနာ်က့န့ၣ်န့ၣ် ကစၢ်ခရံာ်အီၤန့ၣ်တဲဝဲဒၣ်စီၤပ့းတရူးလၢ ယမ့ၢ်တသ့ကွံာ်ဘၣ်နၤဘၣ်ဒီး နတဘၣ်ဃးဘၣ်ယၤဘၣ်. အဃိသတးဒီး လၢတၢ်ဆီၣ်လီၤသးပူၤန့ၣ်န့ၣ် ကစၢ်ခရံာ်သ့စီဝဲဒၣ်အပျဲၢ်အဘီၣ်အခီၣ်န့ၣ်လီၤ. စီၤဒၤဝံး လၢနီၢ်ခိန့ၣ်န့ၣ် အဝဲသ့စီအသး မၤကဆှီအသးကိးနံၤဒဲးလီၤန့ၣ်န့ၣ် ပနၢ်ပၢၢ်ဝဲဒၣ်န့ၣ်လီၤ. ဒ်သိးအနီၢ်ခိကကဆှီထီၣ်ဝဲအသိးန့ၣ်န့ၣ် အဝဲအနီၢ်ကစၢ်စ့ၢ်ကီးန့ၣ်န့ၣ် အဝဲ သးအိၣ်လၢကဆှီဝဲ, အဃိသတးဒီး အဝဲဃ့ဝဲဒၣ်ကစၢ်ယွၤ, အဝဲဘါထုကဖၣ်ကစၢ်ယွၤ လၢကစၢ်ယွၤကသ့စီကွံာ်အတၢ်ဒဲးဘးအဂီၢ်လီၤ. ကစၢ်ယွၤကမၤကဆှီဝဲဒၣ်အတၢ်ဒဲးဘးအဂီၢ်လီၤ. ဖဲအံၤန့ၣ် ပထံၣ်ဘၣ်လၢအဝဲန့ၣ်န့ၣ် သ့ၣ်ညါအတၢ်ဒဲးဘးလီၤ. ဒ်န့ၣ်အသိးန့ၣ်န့ၣ် တၢ်လၢအဝဲမၤကမၣ်ဘၣ်ဝဲသ့ၣ်တဖၣ်န့ၣ်န့ၣ် အဝဲဒၣ်တူၢ်လိာ်ဝဲလီၤ. အဝဲန့ၣ်န့ၣ် ထံၣ်သ့ၣ်ညါအတၢ်ဒဲးဘးဝံၤဒီး အဝဲမ့ၢ်ပှၤတဂၤလၢ အဲၣ်ဒိးဘှီက့ၤအသးန့ၣ်လီၤ. အဝဲအိၣ်ဒီးသးလၢ အဲၣ်ဒိးကဆှီထီၣ်က့ၤန့ၣ်န့ၣ် အဝဲအသးဒ်သိးန့ၣ်န့ၣ် အိၣ်ဝဲဒၣ်လီၤန့ၣ်န့ၣ် ပထံၣ်ဘၣ်ဝဲအသးန့ၣ်န့ၣ် လၢအဝဲတၢ်ထုကဖၣ်အပူၤန့ၣ်န့ၣ် အဝဲဃ့ဝဲဒၣ်ဒ်သိး ကစၢ်ယွၤကသ့စီအီၤ ဒီးကစၢ်ယွၤကမၤကဆှီအီၤအဂီၢ်န့ၣ်လီၤ. ဖဲလၢအဆၢဖိ 3 န့ၣ်န့ၣ် ပကထံၣ်ဘၣ်ဝဲဒၣ်လၢ စီၤဒၤဝံးပာ်ဖျါထီၣ်ဝဲဒၣ်လၢ ယသ့ၣ်ညါယတၢ်ကမၣ်န့ၣ်လီၤ. စီၤဒၤဝံး အဝဲသ့ၣ်ညါဝဲဒၣ်အတၢ်ကမၣ် ထံထံဆးဆး ဖျိဖျိဖျါဖျါ ခီဖျိလၢဝံနါသၣ်ဟဲတဲအီၤန့ၣ်လီၤ. ပမ့ၢ်ကွၢ်လၢ ခံၡမူၤအ့လးအဆၢဒိၣ် 11 အဆၢဖိ 2 တုၤလၢ 27 န့ၣ်န့ၣ် စီၤဒၤဝံး အဝဲထံၣ်ဘၣ်ဝဲဒၣ် နီၢ်ဘၤသၡ့ဘၤ ဒီးအဝဲမၤကမၣ်ဝဲဒၣ်န့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်လၢစီၤဒၤဝံးမၤဝဲန့ၣ်န့ၣ် မ့ၢ်တၢ်အၢလၢကစၢ်ယွၤအမဲာ်ညါန့ၣ်လီၤ. ပမ့ၢ်ကွၢ်လၢခံၡမူၤအ့လးအဆၢဒိၣ် 12 အဆၢဖိ 1 တုၤ 14 အီၤန့ၣ်န့ၣ် မ့ၢ်ဒၣ်ဝံတၢ်ဟဲဆူအအိၣ်, ဒီးဝံတဲဘၣ်အီၤလၢပှၤထူးပှၤတီၤ ဒီးပှၤဖှီၣ်ဖိယာ်ဖိအဂ့ၢ်လီၤ. ဖဲလၢ စီၤပၤဒၤဝံး အဝဲနၢ်ဟူဘၣ်ဝဲဒၣ်တၢ်ဂ့ၢ်ဝဲန့ၣ်အဆၢကတီၢ်န့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲအသးထီၣ်က့ၤဘၣ်ပှၤတဂၤန့ၣ်ဒိၣ်ဒိၣ်ကျဲၤန့ၣ်လီၤ. ဖဲန့ၣ်အခါန့ၣ်န့ၣ် ဝံတဲအီၤ, နဲဒၣ်အံၤ နမ့ၢ်ပှၤကညီအဝဲန့ၣ်တဂၤလီၤ. အဃိသတးဒီး အဝဲထံၣ်သ့ၣ်ညါက့ၤဝဲဒၣ် အတၢ်ကမၣ်, ဒီးအတၢ်ကမၣ်ဝဲအံၤန့ၣ်န့ၣ် မ့ၢ်တၢ်အၢလၢကစၢ်ယွၤအမဲာ်ညါလီၤန့ၣ်န့ၣ် အဝဲဝန်ခံဝဲဒၣ်, အဃိသတးဒီး အဝဲတဲဝဲဒၣ်လၢ ယသ့ၣ်ညါယတၢ်ကမၣ်န့ၣ်လီၤ. ပမ့ၢ်ကွၢ်လၢအဆၢဖိ 4 အီၤန့ၣ်န့ၣ် စီၤဒၤဝံးအဝဲတဲဝဲဒၣ်လၢ မၤကမၣ်ဘၣ်ယွၤ, မၤတၢ်အၢလၢကစၢ်ယွၤအမဲာ်ညါန့ၣ်လီၤ. ပမ့ၢ်ကွၢ် စီၤဒၤဝံးအဝဲအတၢ်ကမၣ် ပမ့ၢ်တဲအီၤလၢပကျိာ်ပကျါန့ၣ်န့ၣ် အဝဲအတၢ်ကမၣ်န့ၣ်န့ၣ် မ့ၢ်ဝဲဒၣ် လူမှုရေးအမှား, လူမှုရေးအမှား ပမ့ၢ်ထီထီၣ် ပုဒ်မသ့ၣ်တဖၣ်န့ၣ်န့ၣ် ပထီထီၣ်ဝဲဒၣ်သ့အကလုာ်ကလုာ်မျိုးမျိုးလီၤ. အဝဲမၤကမၣ်ဘၣ်ပှၤအမါအဂီၢ်နီၤ, မယားခိုးမှု, ပတဲအီၤသ့ ဒ်န့ၣ်အသိးန့ၣ်န့ၣ် လၢတၢ်မၤကမၣ်အလီၢ်ခံန့ၣ်န့ၣ် ကြိုတင်ကြံစည်မှု လၢကမၤသံဝဲပှၤအဝၤ, ဒ်န့ၣ်အသိးန့ၣ်န့ၣ် လူသတ်မှုနီၤ, တခါဘၣ်တခါန့ၣ် တဆီဘၣ်တဆီန့ၣ်န့ၣ် အဝဲမၤကမၣ်တၢ်, အဝဲန့ၣ်န့ၣ် မ့ၢ်တၢ်မၤကမၣ်ကစၢ်ယွၤန့ၣ်လီၤ. ဒ်န့ၣ်အသိးန့ၣ်န့ၣ် အဝဲတဲဝဲဒၣ်ဘၣ်နီၤ, ဖဲလၢအထံၣ်လီၤက့ၤအသးလၢအဝဲကမၣ်အဆၢကတီၢ်န့ၣ်န့ၣ် ဖဲအံၤတခီန့ၣ်န့ၣ် မ့ၢ်တၢ်မၤကမၣ်ပှၤကညီ, ဒီးမ့ၢ်စ့ၢ်ကီး မ့ၢ်တၢ်မၤကမၣ်စ့ၢ်ကီးကစၢ်ယွၤ, မ့ၢ်စ့ၢ်ကီးတၢ်ထီဒါကစၢ်ယွၤအတၢ်မၤလိာ်န့ၣ်လီၤ. အဃိသတးဒီး ခံၡမူၤအ့လးအဆၢဒိၣ် 12 အဆၢဖိ 13 န့ၣ် အဝဲတဲဝဲဒၣ်လၢ ယမါကမၣ်ဘၣ်လံယွၤလံ. အဝဲတၢ်ဖံးတၢ်မၤနီၤ အလုပ်ရပ်တခါလၢအဝဲမၤတ့ၢ်ဝဲတခါန့ၣ်န့ၣ် မ့ၢ်တၢ်လၢအမါကမၣ်ကစၢ်ယွၤ, ဒီးမ့ၢ်တၢ်တမံၤလၢအအၢသီဝဲလီၤန့ၣ်န့ၣ် အဝဲထံၣ်လီၤက့ၤသးန့ၣ်လီၤ. အဆၢဖိ 5 အပူၤန့ၣ်န့ၣ် တၢ်လၢအဝဲထံၣ်လီၤက့ၤအသးလၢခံတခါန့ၣ်န့ၣ် ယအိၣ်ဖျဲၣ်လၢတၢ်အၢတၢ်သီအပူၤ, ဒီးယမိၣ်ဒၢထီၣ်ယၤလၢတၢ်တဲဘၣ် မ့ၢ် mute အံၤနီၤ. စီၤဒၤဝံး အဝဲသ့ၣ်ညါလီၤက့ၤအသး လၢအဝဲမ့ၢ်ပှၤတဂၤလၢ အိၣ်ဖျဲၣ်ဝဲဒၣ်လၢတၢ်အၢတၢ်သီအပူၤ, ဒီးအမိၣ်ဒၢထီၣ်အီၤလၢတၢ်ဒဲးဘးအပူၤန့ၣ်လီၤ. ခဲအံၤန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ လံာ်ရိမ့ၤအဆၢဒိၣ် 3 အဆၢဖိ 23 န့ၣ်န့ၣ် အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘး, ဒီးတချုးန့ၢ်ဘၣ်ယွၤအလၤကပီၤဘၣ်. ခီဖျိလၢ စီၤအၤဒၣ် အဝဲတဒိကနၣ်ကစၢ်ယွၤအကလုၢ်, ဒီးလုၢ်သ့ၣ်ခါပတာ်ကစၢ်ယွၤအတၢ်မၤလိာ်အဃိသတးန့ၣ်န့ၣ် ဝဲသ့ၣ်တဖၣ်န့ၣ်န့ၣ် ပမ့ၢ်ဝဲဒၣ်ပှၤသ့ၣ်တဖၣ်လၢအအိၣ်ဒီးတၢ်ကမၣ်, ပဒိးန့ၢ်ဘၣ်တၢ်ဒဲးဘးအလံာ်ဆၢန့ၣ်လီၤ. လံာ်ရိမ့ၤအဆၢဒိၣ် 5 အဆၢဖိ 12 ပာ်ဖျါထီၣ်ဝဲဒၣ်လၢ တၢ်ဒဲးဘးဟဲနုာ်ဆူပှၤတဂၤအဃိ ဟဲနုာ်ဆူဟီၣ်ခိၣ်ချၢ, တၢ်ဒဲးဘးန့ၣ်ဟဲနုာ်ဆူဟီၣ်ခိၣ်ချၢလၢပှၤတဂၤအဃိန့ၣ်လီၤ. အဃိသတးဒီး တၢ်ဒဲးဘးန့ၣ်န့ၣ် စးထီၣ်ဝဲဒၣ်လၢလံာ်လံန့ၣ်လီၤ. စီၤဒၤဝံး အဝဲစ့ၢ်ကီးအၢၣ်လီၤဝဲဒၣ်လၢ အဝဲအတၢ်ဒဲးဘးန့ၣ်အိၣ်ဝဲဒၣ်လၢအဝဲအပူၤ, ဒီးအဝဲထံၣ်သ့ၣ်ညါဝဲဒၣ်လၢ တၢ်ဒဲးဘးတခါအံၤန့ၣ်န့ၣ် မ့ၢ်တၢ်လုၢ်သ့ၣ်ခါပတာ် ကစၢ်ယွၤအတၢ်မၤလိာ်, ဒီးမ့ၢ်တၢ်အိၣ်မူလၢ မီရဲၣ်သကဲးပဝးလၢအဟးဂီၤအပူၤ, ဒီးမ့ၢ်တၢ်လၢအအိၣ်ဒီးတၢ်သရူးတၢ်ကမၣ်လီၤန့ၣ်န့ၣ် အဝဲထံၣ်သ့ၣ်ညါဝဲဒၣ်, ဒီးအဝဲတူၢ်လိာ်ဝဲဒၣ်လၢ အဝဲန့ၣ်မ့ၢ်ပှၤတဂၤလၢအအိၣ်ဖျဲၣ်လၢတၢ်အၢတၢ်သီအပူၤန့ၣ်လီၤ. ပမ့ၢ်ကွၢ်လၢအဆၢဖိ 6 ပူၤန့ၣ်န့ၣ် စီၤဒၤဝံးပာ်ဖျါထီၣ်ဝဲဒၣ်လၢ ကစၢ်ယွၤန့ၣ်န့ၣ် ဘၣ်အသးလၢတၢ်မ့ၢ်တၢ်တီန့ၣ်လီၤ. စီၤဒၤဝံးန့ၣ်န့ၣ် အဝဲမၤကမၣ်ဘၣ်တၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဖဲလၢ အဝဲထံၣ်လိာ်အသးလၢဝံ ဒီးဝံအကလုၢ်ဟဲဘၣ်အီၤအလီၢ်ခံန့ၣ်န့ၣ် အဝဲထံၣ်လီၤက့ၤအသးလၢအဝဲမ့ၢ်ဝဲဒၣ် ပှၤမၤကမၣ်တၢ်တဂၤန့ၣ်လီၤ. အသီခါန့ၣ်န့ၣ် အဝဲမ့ၢ်ဝဲဒၣ်ဒ်သိးပှၤလီတၢ်ဖိတဂၤအသိးလီၤ. အဝဲတပာ်ဖျါထီၣ်ဝဲဒၣ်အတၢ်ဂ့ၢ်တၢ်ဘီၣ်သ့ၣ်တဖၣ်ဘၣ်. ဒ်န့ၣ်အသိးန့ၣ်န့ၣ်ဒီး အဝဲအတၢ်ဂ့ၢ်သ့ၣ်တဖၣ်စ့ၢ်ကီး ပှၤတသ့ၣ်ညါဘၣ်. ဖဲလၢ ဝံထောက်ပြအီၤအတၢ်ကမၣ်ဝံအလီၢ်ခံန့ၣ်န့ၣ် အဝဲသ့ၣ်ညါဝဲဒၣ်လၢ ကစၢ်ယွၤန့ၣ်န့ၣ် ဘၣ်အသးလၢတၢ်မ့ၢ်တၢ်တီလီၤ. ကစၢ်ယွၤ တဘၣ်အသးလၢတၢ်လီတၢ်ဝ့ၤ တၢ်ဘံၣ်တၢ်ဘၢ တၢ်ခူသူၣ်သ့ၣ်တဖၣ်ဘၣ်. ကစၢ်ယွၤသးလီဝဲဒၣ်အမှန်တရားလၢ ရိုးသားပွင့်လင်းမှုန့ၣ်လီၤ. ဝံတၢ်ကတိၤန့ၣ်န့ၣ် ဒုးထံၣ်က့ၤအီၤလၢတၢ်မ့ၢ်တၢ်တီလီၤ. အဃိသတးဒီး လၢအဝဲအထါပူၤန့ၣ်န့ၣ် အဝဲပာ်ဖျါထီၣ်ဝဲဒၣ်လၢ ထါစံးထီၣ်ပတြၢၤ 51 အဆၢဖိ 6 န့ၣ်န့ၣ် ကွၢ်ကွၢ်, ဘၣ်နသးလၢတၢ်မ့ၢ်တၢ်တီလၢညါတခီ, ဒီးလၢတၢ်အိၣ်တဒၢအပူၤန့ၣ် နကဘိးဘၣ်သ့ၣ်ညါယၤလၢတၢ်ကူၣ်သ့လီၤ. ကစၢ်ယွၤတသးလီဝဲဒၣ်တၢ်ဖျါလၢခိဘၣ်. မ့မ့ၢ်တခီန့ၣ်န့ၣ် ကစၢ်ယွၤန့ၣ်သးလီဝဲဒၣ်နီၢ်သး အတၢ်မ့ၢ်တၢ်တီ အတွင်းသဘောရိုးသားခြင်းန့ၣ်န့ၣ် ကစၢ်ယွၤသးလီဝဲဒၣ်န့ၣ်လီၤ. လၢကစၢ်ယွၤအမဲာ်ညါန့ၣ် တမ့ၢ်ပဘၣ်ဂ့ၤထဲလၢနီၢ်ခိတကပၤဘၣ်, လၢနီၢ်သးတကပၤစ့ၢ်ကီး ပကဘၣ်ဂ့ၤဝဲဒၣ်န့ၣ်လီၤ. အဆၢဖိ 7 န့ၣ်န့ၣ် စီၤဒၤဝံး အဝဲတဲဝဲဒၣ်လၢ မၤကဆှီယၤလၢကဖျီၣ်အ့စိာ်န့ၣ်လီၤ. ဖဲအံၤန့ၣ်န့ၣ် ပကထံၣ်ဘၣ်ဝဲဒၣ် သ့ၣ်မူၣ်ဖိတကလုာ်လၢအမ့ၢ်ဝဲဒၣ်ကဖျီၣ်အ့စိာ်. အ့စိာ်အမူးဖိန့ၣ်လီၤ. တၢ်အမူးဖိဝဲအံၤဘၣ်နီၤ, ဝဲန့ၣ်ပကထံၣ်ဘၣ်ဝဲဒၣ်လၢလံာ်စီဆှံပာ်ဖျါထီၣ်ဝဲဒၣ် 12 ဘျီ လၢ OT န့ၣ်န့ၣ် အဘျီ 10 ဒီး NT န့ၣ်န့ၣ် အဘျီ 10 လီၤ. ကဖျိးအ့စိာ်တၢ်မူးတကျိၤအံၤန့ၣ်န့ၣ် မ့ၢ်ဒ်သိးပူၤစံနၣ်အသိးဘၣ်နီၤ, အဝဲအိၣ်ဒီးအတၢ်နၢမူအစိအိၣ်ဝဲဒၣ်, ဒ်န့ၣ်အသိးန့ၣ်န့ၣ် အရီၣ်တခီန့ၣ်န့ၣ် ခးဝဲဒၣ်, မ့ၢ်ဝဲဒၣ်သ့ၣ်မူးလါတကလုာ်, ဒီးပကထံၣ်ဘၣ်အီၤလၢ အိၣ်လၢကီၢ်ယူရပၤကလံၤထံးခၢၣ်သး, ဒီးလၢ Asia အခၢၣ်သးန့ၣ်န့ၣ် တၢ်မူးဖိဝဲအိၣ်, ဒီးအဝဲအိၣ်ဒီးအဖီ လၢ pink blue ဘၣ်နီၤ, အဖီသ့ၣ်တဖၣ်အိၣ် ဒ်ပထံၣ်ဘၣ်ဝဲအသိးဘၣ်နီၤ, လၢတၢ်ဂီၤပာ်ဖျါအသိးန့ၣ်န့ၣ် သ့ၣ်မူးအကလုာ်ဖိလီၤ. ဖဲန့ၣ်န့ၣ် ကဖျိးအ့စိာ်ဘၣ်တၢ်သူအီၤဒ်တၢ်ပနီၣ်အသိးဘၣ်နီၤ, လၢ symbol အသိးန့ၣ်လီၤ. 2 မိၤၡ့ အဆၢဒိၣ် 12 အဆၢဖိ 22 ပူၤန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ တၢ်လဲၤကပာ်အဆၢကတီၢ်လီၤ. ဖဲန့ၣ်အဆၢကတီၢ်န့ၣ်န့ၣ် စီၤမိၤၡ့ အဝဲတဲဒၣ်လၢ ဘၣ်ဟံးန့ၢ်ကဖျိးအ့စိာ်တကဒိၣ် ဒီးဘၣ်ဘျၢလၢတၢ်သ့ၣ်ပူၤန့ၣ်လီၤ. ဖဲန့ၣ်န့ၣ် ပထံၣ်ဝဲဒၣ်လၢတၢ်မူးတကလုာ်အံၤန့ၣ်န့ၣ် လဲၤပဲာ်ဖျဲးကံမ့ၢ်နီၤ, ပှၤသူအီၤန့ၣ်လီၤ. အဃိသတးဒီး 2 မိၤၡ့ အဆၢဒိၣ် 12 အဆၢဖိ 22 ဒ်န့ၣ်န့ၣ် အ့စိာ်တကလုာ်န့ၣ်န့ၣ် မ့ၢ်ဝဲဒၣ်လၢတၢ်အုၣ်က့ၤခီၣ်က့ၤအပနီၣ်န့ၣ်လီၤ. ပမ့ၢ်ကွၢ်လၢ 3 မိၤၡ့ အဆၢဒိၣ် 14 အဆၢဖိ 4 အီၤန့ၣ်န့ၣ် ပကထံၣ်ဘၣ်လၢ ဖဲလၢပှၤတဂၤလၢဘၣ်တၢ်ဆါအၢအဆၢကတီၢ်န့ၣ် ဒ်သိးကကဆှီထီၣ်အဂီၢ်န့ၣ်န့ၣ် အီၤလၢတၢ်သွံၣ်အပူၤနီၤ, ဒီးဘၣ်တၢ်ဖှံအီၤလၢကကဆှီထီၣ်အဂီၢ်န့ၣ်လီၤ. ထါစံးထီၣ်ပတြၢၤ 51 အဆၢဖိ 7 အီၤန့ၣ်န့ၣ် စီၤဒၤဝံး အဝဲလၢတၢ်ပီၢ်ယၢ်လီၤက့ၤအသးပူၤန့ၣ်န့ၣ် အဝဲအဲၣ်ဒိးကဆှီထီၣ်လၢကဖျိးအ့စိာ်န့ၣ်လီၤ. ပမ့ၢ်ကွၢ်လၢ လံာ်ယိၤဟၣ်အဆၢဒိၣ် 14 အဆၢဖိ 29 အီၤန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ ဖဲလၢပကစၢ်သးဘိယ့ၣ်ၡူး အဝဲဘၣ်တၢ်ပျၢ်ထီအီၤလၢ သ့ၣ်ဖျၢၣ်ထူၣ်စုညါအလိၤအဆၢကတီၢ်န့ၣ်န့ၣ် တၢ်သူအသးလၢထံလီၤ. ဖဲန့ၣ်န့ၣ် ပှၤဆူၣ်စီၣ်ကိးပီၣ်လဲၣ်တလိၣ်လၢတၢ်ဆံၣ်အထံန့ၣ် ဒီးပှၤဆှၢထီၣ်အီၤဒၣ်လၢအ့စိာ်, အ့စိာ် ဒီးပှၤယူာ်ဃီၤဝဲဆူကစၢ်ခရံာ်အထးခိၣ်န့ၣ်လီၤ. ဖဲလၢတၢ်အုၣ်က့ၤခီၣ်က့ၤအဆၢကတီၢ်စ့ၢ်ကီးန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အ့စိာ်တကလုာ် တၢ်မုၢ်တကလုာ်န့ၣ်န့ၣ် ဘၣ်တၢ်သူအီၤန့ၣ်လီၤ. ပမ့ၢ်ကွၢ်န့ၣ်န့ၣ် ကဖျိးအ့စိာ်မၤကဆှီတၢ်တသ့ဘၣ်. တမ့ၢ်တၢ်တခါလၢအမၤကဆှီတၢ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ဘၣ်တၢ်သူအီၤဒ်တၢ်ပနီၣ်သ့ၣ်တဖၣ်အသိး လၢဘူၣ်လၢကပၤအဆၢကတီၢ်မ့ၢ်ဂ့ၤ, တၢ်မၤကဆှီတၢ်အဆၢကတီၢ်မ့ၢ်ဂ့ၤ, တၢ်အုၣ်က့ၤခီၣ်က့ၤအဆၢကတီၢ်န့ၣ်လီၤ. အဃိသတးဒီး စီၤဒၤဝံးစ့ၢ်ကီးန့ၣ်န့ၣ် လၢအတၢ်အိၣ်မူပူၤန့ၣ် အဝဲတအဲၣ်ဒိးအိၣ်ဝဲဒၣ်လၢတၢ်ဒဲးဘးအပူၤဘၣ်. အဝဲအဲၣ်ဒိးထူၣ်ဖျဲးထီၣ်က့ၤလၢတၢ်ဒဲးဘးအပူၤ, အဃိသတးန့ၣ်န့ၣ် အဝဲတဲဝဲဒၣ်လၢ သံစီယါ မၤကဆှီယါ ဝါန့ၢ်မူခိၣ်ဖီတက့ၢ်လီၤ. အဝဲအတၢ်အိၣ်မူ တၢ်ဘၣ်အၢဘၣ်သီသ့ၣ်တဖၣ်န့ၣ်န့ၣ် တသးအိၣ်ဝဲလၢၤဘၣ်. အဝဲအဲၣ်ဒိးဝါထီၣ်က့ၤဝဲဒၣ်န့ၣ်လီၤ. ပမ့ၢ်ကွၢ်လၢအဆၢဖိ 8 အပူၤန့ၣ်န့ၣ် အဝဲတဲဝဲဒၣ်လၢ ဒုးနၢ်ဟူယၤလၢတၢ်သူၣ်ဖှံသးညီန့ၣ်လီၤ. ဖဲလၢစီၤဒၤဝံး အဝဲမၤကမၣ်တၢ်အဆၢကတီၢ်န့ၣ်န့ၣ် အဝဲအိၣ်ဒီးတၢ်သူၣ်တမုာ်သးတမုာ်အိၣ်က့ၤဝဲ, တၢ်ပီၢ်ယၢ်လီၤက့ၤသးအိၣ်က့ၤဝဲ, တၢ်သူၣ်ဖှံသးညီသ့ၣ်တဖၣ်န့ၣ်န့ၣ် တအိၣ်လၢအဝဲပူၤဘၣ်. အဃိသတးန့ၣ်န့ၣ် အဝဲလိၣ်ဘၣ်ဝဲဒၣ် တၢ်သူၣ်ဖှံသးညီ တၢ်သူၣ်ခုသးခုလၢအတၢ်အိၣ်မူပူၤန့ၣ်လီၤ. လၢအခါလၢအပူၤကွံာ်အတၢ်အိၣ်မူ လၢအဝဲအိၣ်ဒီးယွၤအဆၢကတီၢ်န့ၣ်န့ၣ် အဝဲသ့ၣ်ညါဝဲဒၣ် ထါစံးထီၣ်ပတြၢၤ 16 အဆၢဖိ 11 န့ၣ် ပာ်ဖျါထီၣ်ဝဲဒၣ်လၢ တၢ်သူၣ်ခုသးခုန့ၣ်န့ၣ် ကစၢ်ယွၤဟ့ၣ်ဝဲ, ဒီးတၢ်မုာ်တၢ်ခုၣ်န့ၣ်န့ၣ် အိၣ်ဝဲလၢယွၤန့ၣ်လီၤ. အဃိသတးဒီး အတၢ်အိၣ်မူလၢညါဒ်န့ၣ်န့ၣ် တၢ်သူၣ်ခုသးခု တၢ်သူၣ်ဖှံသးညီသ့ၣ်တဖၣ်အိၣ်ဝဲ, အဝဲလၢတၢ်သးခုအပူၤဟဲလၢကစၢ်ယွၤအအိၣ် ဘၣ်ဆၣ်သနာ်က့န့ၣ်န့ၣ် ဖဲလၢ တၢ်ဒဲးဘး အဝဲမၤကမၣ်ဘၣ်တၢ်အဆၢကတီၢ်န့ၣ်န့ၣ် တၢ်သ့ၣ်တဖၣ်အံၤန့ၣ် လီၤမၢ်ကွံာ်ဝဲလၢအတၢ်အိၣ်မူ, ဟါမၢ်ကွံာ်ဝဲလၢအတၢ်အိၣ်မူအပူၤအဃိသတးန့ၣ်န့ၣ် အဝဲသးလီၤဝဲဒၣ်, ဒီးအဝဲဃ့ဝဲဒၣ်, ဒီးအဝဲအဲၣ်ဒိးနၢ်ဟူ, အဝဲအဲၣ်ဒိးဒိးန့ၢ်ဘၣ်ဝဲဒၣ် တၢ်သူၣ်ဖှံသးညီသ့ၣ်တဖၣ်န့ၣ်လီၤ. အဆၢဖိ 9 အပူၤန့ၣ်န့ၣ် အဝဲတဲဝဲဒၣ်လၢ ပာ်တဒၢနမဲာ်လၢယတၢ်ဒဲးဘး, တြူာ်ကွံာ်ယတၢ်အၢတၢ်သီန့ၣ်လီၤ. ဖဲအံၤန့ၣ်န့ၣ် အဝဲအတၢ်အိၣ်မူပူၤ လၢလံာ်စီဆှံတဆၢအံၤအပူၤန့ၣ်န့ၣ် အဝဲဃ့ကညးဝဲဒၣ်ကစၢ်ယွၤလၢတၢ်ဂ့ၢ်ခံမံၤလီၤ. တၢ်ဂ့ၢ်တၢတမံၤလၢအဝဲဃ့ကညးဝဲဒၣ်ကစၢ်ယွၤန့ၣ်န့ၣ် မ့ၢ်ဝဲဒၣ် ပာ်တဒၢနမဲာ်လၢယတၢ်ဒဲးဘး, အဝဲတဲဝဲဒၣ်ကစၢ်ယွၤန့ၣ်လီၤ. ထီဘိတဘိယူၢ်ဃီန့ၣ်န့ၣ် ကစၢ်ယွၤအမဲာ်န့ၣ်အိၣ်ဝဲဒၣ်လၢအလိၤ, ကစၢ်ယွၤလဲၤတၢ်ဒီးအီၤ, ကစၢ်ယွၤဒီတဒၢအီၤ, ကစၢ်ယွၤကွၢ်အီၤလီၤ. ဘၣ်ဆၣ်သနာ်က့န့ၣ်န့ၣ် ဖဲအံၤ ဖဲလၢအဝဲမၤတၢ်ဒဲးဘးအဆၢကတီၢ်ဒ်န့ၣ်န့ၣ် အဝဲတအဲၣ်ဒိးလၢကစၢ်ယွၤထံၣ်အီၤဘၣ်ဒီး ဒ်ပှၤမၤကမၣ်တၢ်အသိးန့ၣ်န့ၣ် အဝဲဃ့ဝဲဒၣ်ကစၢ်ယွၤလၢ ကစၢ်ယွၤဧၢ, ပာ်တဒၢနမဲာ်လၢယၤလၢယတၢ်ဒဲးဘးန့ၣ်လီၤ. ခံမံၤတမံၤ အဝဲဃ့ကညးကစၢ်ယွၤလၢ ကစၢ်ယွၤကတြူာ်ကွံာ်အတၢ်အၢတၢ်သီအဂီၢ်န့ၣ်လီၤ. တၢ်တဂ့ၤလၢအိၣ်လၢအပူၤန့ၣ်န့ၣ် အဝဲတအဲၣ်ဒိးသးလီဝဲဘၣ်. တၢ်ဝဲအံၤသ့ၣ်တဖၣ်န့ၣ်န့ၣ် ကအိၣ်ထီဒံးလၢအသးပူၤန့ၣ်န့ၣ် အဝဲတတူၢ်လိာ်ဝဲဘၣ်. အဝဲတသးအိၣ်ဟံးဃာ်တၢ်အၢတၢ်သီလၢအတၢ်အိၣ်မူပူၤဘၣ်ဒီး အဝဲအဲၣ်ဒိးအိၣ်မူက့ၤလၢတၢ်အိၣ်မူလၢအဂ့ၤလၢကစၢ်ယွၤအမဲာ်ညါအဃိသတးန့ၣ်န့ၣ် အဝဲဃ့ကညးဝဲဒၣ်ကစၢ်ယွၤလၢ ကစၢ်ယွၤဧၢ, တြူာ်ကွံာ်ယတၢ်အၢတၢ်သီသ့ၣ်တဖၣ်န့ၣ်လီၤ. ဝဲအံၤန့ၣ်န့ၣ် မ့ၢ်ဝဲဒၣ် ထါစံးထီၣ်ပတြၢၤ 51 အဆၢဖိ 1 တုၤလၢ 9 တၢ်ဂ့ၢ်ဖိသ့ၣ်တဖၣ်န့ၣ်လီၤ. အဃိသတးဒီး လၢထါစံးထီၣ်ပတြၢၤ 51 အဆၢဖိ 1 တုၤလၢ 9 န့ၣ်န့ၣ် လၢစီၤဒၤဝံးအတၢ်အိၣ်မူပူၤန့ၣ်န့ၣ် ပဒိးန့ၢ်ဘၣ်ဝဲဒၣ်တၢ်မၤလိသ့ၣ်တဖၣ်န့ၣ်လီၤ. လၢပတၢ်အိၣ်မူပူၤန့ၣ်န့ၣ် ကစၢ်ယွၤသူၣ်ကညီၤသးကညီၤပှၤလီၤ. တဘျီဘျီန့ၣ်န့ၣ် ပမၤပသးသ့ၣ်တဖၣ်န့ၣ်န့ၣ် တလီၤအဲၣ်လီၤကွံလၢကစၢ်ယွၤအမဲာ်ညါဘၣ်. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤအိၣ်ဒီးတၢ်သူၣ်ကညီၤသးကညီၤပှၤထီဘိလၢတၢ်အဲၣ်ဘၣ်ပှၤအဃိန့ၣ်လီၤ. လၢပတၢ်အိၣ်မူပူၤန့ၣ်န့ၣ် ကစၢ်ယွၤသ့စီပှၤဒီးမၤကဆှီပှၤလီၤ. ပဝဲသ့ၣ်တဖၣ်န့ၣ်န့ၣ် ပတကဆှီဘၣ်လၢကစၢ်ယွၤအမဲာ်ညါန့ၣ်န့ၣ် ပအိၣ်ဒီးပဃံၣ်ပမူၣ်သ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢတၢ်အဲၣ်ဘၣ်ပှၤအဃိသတးန့ၣ်န့ၣ် လၢအသွံၣ်စီဆှံယွၤလီၤ, ဒီးကစၢ်ယွၤမၤကဆှီထီၣ်က့ၤပှၤ, ကစၢ်ခရံာ်မၤကဆှီပှၤလၢအသွံၣ်စီဆှံန့ၣ်လီၤ. တၢ်မၤလိလၢပဒိးန့ၢ်ဘၣ်သၢမံၤတမံၤန့ၣ်န့ၣ် လၢစီၤဒၤဝံးအအိၣ်, ဒ်စီၤဒၤဝံး အဝဲဃ့ပျၢ်အတၢ်ကမၣ်အသိးန့ၣ်န့ၣ် ပဝဲသ့ၣ်တဖၣ် ပဘၣ်ဃ့ပျၢ်စ့ၢ်ကီးပတၢ်ကမၣ်လီၤ. ပဝဲသ့ၣ်တဖၣ်ပအိၣ်ဒီးပတၢ်ကမၣ်သ့ၣ်တဖၣ် လၢပမၤကမၣ်ပှၤဂၤမ့ၢ်ဂ့ၤ, ပတဲကမၣ်ပှၤဂၤမ့ၢ်ဂ့ၤ, ပထံၣ်ကမၣ်ပှၤဂၤမ့ၢ်ဂ့ၤ, ပမၤကမၣ်ဘၣ်တၢ်သ့ၣ်တဖၣ် ကအိၣ်ဝဲအကလုာ်ကလုာ်မျိုးမျိုးလီၤ. ပတၢ်အိၣ်မူ ပဘၣ်အိၣ်ဒီးတၢ်ဃ့ပျၢ်ပတၢ်ကမၣ်န့ၣ်လီၤ. လၢကစၢ်ယွၤအအိၣ်မ့ၢ်ဂ့ၤ, လၢပှၤကညီအအိၣ်မ့ၢ်ဂ့ၤန့ၣ်လီၤ. တၢ်မၤလိလၢခံတခါန့ၣ်န့ၣ် ပကဘၣ်ဟးဆှဲးတၢ်အၢလၢကစၢ်ယွၤအမဲာ်ညါလီၤ. တနံၤအံၤ ပတဲလၢပတမၤတၢ်အၢဘၣ်, ဘၣ်ဆၣ်သနာ်က့န့ၣ်န့ၣ် မုၢ်ဆ့ၣ်မုၢ်ဂီၤတၢ်အၢသ့ၣ်တဖၣ်န့ၣ်န့ၣ် ပမၤဘၣ်အီၤလၢပတၢ်အိၣ်မူပူၤလီၤ. အဃိသတးဒီး တၢ်သ့ၣ်တဖၣ်အံၤန့ၣ်န့ၣ် ပကဘၣ်ဟးဆှဲးအီၤလၢပတၢ်အိၣ်မူပူၤန့ၣ်လီၤ. ဒီးခံကတၢၢ်တခါန့ၣ်န့ၣ် ပကဘၣ်ဟံးဃာ်တၢ်မ့ၢ်တၢ်တီလၢပတၢ်အိၣ်မူပူၤန့ၣ်လီၤ. ဒ်အဆၢဖိ 6 ပာ်ဖျါဝဲအသိးန့ၣ်န့ၣ် ကစၢ်ယွၤန့ၣ်န့ၣ် ဘၣ်အသးလၢတၢ်မ့ၢ်တၢ်တီအသိးန့ၣ်န့ၣ် ပဝဲသ့ၣ်တဖၣ် လၢပတၢ်အိၣ်မူပူၤန့ၣ်န့ၣ် ဘၣ်ဟံးဃာ်တၢ်မ့ၢ်တၢ်တီ လၢပတၢ်အိၣ်မူပူၤ, လၢပဒူၣ်ဖိထၢဖိအပူၤ, လၢပဘၢၣ်ကဝီၤအပူၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်, တၢ်တတီတလိၤသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်လၢ ပဘၢၣ်ကဝီၤသ့ၣ်တဖၣ်, အသုတအိၣ်လၢပတၢ်အိၣ်မူပူၤအီၤန့ၣ်န့ၣ် ဘၣ်ဟံးဃာ်တၢ်မ့ၢ်တၢ်တီလီၤ. ဒ်န့ၣ်အသိးန့ၣ်န့ၣ် တၢ်တမ့ၢ်တတီသ့ၣ်တဖၣ်န့ၣ် အါထီၣ်ဝဲဒၣ်, တၢ်တမ့ၢ်တတီသ့ၣ်တဖၣ်န့ၣ် လုၢ်ဘၢတၢ်မ့ၢ်တၢ်တီအိၣ်ဝဲအဃိသတးန့ၣ်န့ၣ် ပဝဲသ့ၣ်တဖၣ်လၢပတၢ်အိၣ်မူပူၤ ဒ်ယွၤအဖိသ့ၣ်တဖၣ်အသိးဒ်န့ၣ်န့ၣ် ဘၣ်ဟံးဃာ်ဝဲဒၣ် တၢ်မ့ၢ်တၢ်တီလၢပတၢ်အိၣ်မူပူၤန့ၣ်လီၤ. မ်ယွၤဆိၣ်ဂ့ၤဘၣ်အကလုၢ်ကထါ, ဒီးဆိၣ်ဂ့ၤဘၣ်ပဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးလီၤ.